နံၤလၢအဂ့ၤ ဒီပုၢ်ဝဲၢ်ကညီဖိ လၢခိၣ်ဒီဘ့ၣ် ကီၢ်ပူၤကီၢ်ချၢ ကီၢ်ကၠီၣ်တဲၣ် ကီၢ်လါ တၢ်ဘျုးဒိၣ်မးလီၤ. အဝဲဒၣ်အဲၣ်ဒိးဟဲတဲ update ထီၣ်တၢ်ကစီၣ်တခါက့ၤ တမ့ၢ် update ဘၣ် တၢ်ကစီၣ် ခီဒုးတၢ်တၢ်ပာ်ဖျါထီၣ် တဘၣ်ဂီၢ်ဘၣ်ဒွါဒံးဘၣ် ယကတဲမၤကအံၤနီၤ drone ခးလီၤကဒီးတၢ် drone ဟဲခးလီၤကဒီးကျိဖးဒိၣ်သၢဖျၢၣ် တၢ်လီၢ်မုၢ်အ့ပူၤနီၤ လၢတၢ်လီၢ်မုၢ်အ့ပူၤ တၢ်ဆၢကတီၢ်ခီန့ၣ် 8 နၣ်ရံၣ် 5 မံးနံးတုၤလၢ 7 မံးနံး ဘၣ်မတၤဒုလၢယတဲ 8 နၣ်ရံၣ် 5 မံးနံးတုၤလၢ 7 မံးနံးလဲၣ်န့ၣ် တၢ်ယကွၢ်လီၤဒီးနၣ်ရံၣ်ဒီး ကဘီယူၤသီၣ်သီၣ်သီၣ် ကျိဖးဒိၣ်သီၣ်ဒၢတထံၣ် ဟ့ၣ်ဒီးတၢ်တခါဒုးဘၣ်ဒီး တၢ်ခးလီၤတၢ်ဒုး ကဘၣ်မ့ၢ်လၢသုးက့နွံတကပၤသူမှဲနံၤလီၤဒီး ယကွၢ်လီၤနၣ်ရံၣ်ဒီး 5 မံးနံး 5 မံးနံး 6 မံးနံးန့ၣ် တချုးဒိဘၣ်န့ၣ် တထံၣ်ကဒီး ဒီးတုၤလၢ 7 မံးနံးတထံၣ်ဒီး ကဘီယူၤသီၣ်ကဒါဒီး အဝဲဒၣ် လီၤမၢ်ဝဲ စးထီၣ်လၢ ဒီနၤကျၢၤဒီးလၢတဂီၤညါ တနၢ်ဟူလၢကျိသီၣ်ဘၣ်. နီၢ်ဝဲပအိၣ်တၢ်လီၢ်အံၤန့ၣ် အဒိးခိနၤ နၢ်ဟူနၤနီၤ နီၢ်ကီၢ်န့ၣ် နီၢ်ဒီးကစၢၢ် ဖးထီတဖျၢၣ်က့ၤ ဘၣ်ဆၣ်သနာ်က့ဘၣ်ဒီး အဝဲဒၣ်အဟူမုၢ်ကဆူလီၤ. အဃိသတးန့ၣ် ယဒိးန့ၢ်ဃာ်တၢ်ကစီၣ်ပှၤလၢအအိၣ်လၢ သုးက့နွံ ပကတဲမး အပှၤတီၤပျၢ်ဒ့လၢအလဲၤလီၤဒီး လဲၤဟးအိၣ်ဘူးတံၢ် မုၢ်ဂၢ်ဖးတံၢ်ဒီပုၢ်ဒီဝဲၢ်ဖဲန့ၣ် ဒီး ဟဲက့ၤထီၣ်ဝဲဒၣ်တဂီၤညါအံၤ ဒိးန့ၢ်တၢ်ကစီၣ်ဒီးအဝဲတဲဝဲဒၣ် ကျိဖဲ တၢ်ခးလီၤမဟါခီၣ်မဟါတနံၤန့ၣ်နီၤ ဖဲမဟါမုၢ်နၤခီ 8 နၣ်ရံၣ် ကပီၤကပၤ ပကတဲမး 8 နၣ်ရံၣ် 5 မံးနံးတုၤလၢ 7 မံးနံး 3 ထံၣ်န့ၣ် လီၤဝဲဒၣ်လၢမုၢ်အ့ပူၤ ခီဖျိဝဲဒၣ် ဖဲန့ၣ်တၢ်လီၢ်အိၣ်ဝဲဒီး KNDO အရူမး ဖဲန့ၣ်အိၣ်ဒီး KNDO အသုးသ့ၣ်တဖၣ် တၢ်လီၢ်ဖဲန့ၣ် ယသံကွၢ်ဒံးတဲတၢ်လီၢ်ကါဃၢၤမး တပျၢ်လီၤဝဲနီတဖျၢၣ်လၢၤယၤ တနၢ်ဟူဘၣ်နီၤ ကါဃၢၤန့ၣ် အိၣ်တီတီတက့ၢ် နာ်က့ကျိဖးဒိၣ်ဒုးနၢ်ဟူအသီၣ်သၢထံၣ်လီၤ အတဲယၤမ့ၢ်သၢထံၣ် သၢထံၣ်န့ၣ်လီၤဖဲမ့ၢ်အပူၤကိးထံၣ်ဒဲးလီၤ အဃိသတးန့ၣ် လၢတၢ်ဘၣ်ဒိဘၣ်ထံးခီဒုးတၢ်ကစီၣ်ဒုး တဖျါထီၣ်ဒံးဘၣ် မ့မ့ၢ်လၢ ပတဲဒ်လဲၣ် လၢကျိဖးဒိၣ်သၢထံၣ်ဒုးမ့ၢ်လံ တၢ်ကစီၣ်လၢယိၤတၢ်ကစီၣ်စ့ၢ်ကီးယလူၤကွၢ်ကၠူၣ်န့ၣ် တပာ်ဖျါဝဲဒံးဘၣ် ဒီးမ့ၢ်တၢ်ဘၣ်ဒိဘၣ်ထံးအိၣ်ဧါ ဒီး တၢ်ဟးဂူာ်ဟးဂီၤဆံးအါလဲၣ် ဒ်သိးလၢမ့မ့ၢ်လၢအခးလီၤဝဲလၢမဟါမုၢ်ဂီၤခီ တခါန့ၣ်ဒုး ဟးဂီၤတၢ်သူၣ်ထီၣ်မး ဟးဂီၤတၢ်သူၣ်ထီၣ်ခံဖျၢၣ်တဲဝဲဒၣ် ဒီးပှၤဘၣ်ဒိခံဂၤ အဝဲဒၣ်န့ၣ် ပတဲလီၤဝံၤလံ ဒီးယိၤတၢ်ကစီၣ်စ့ၢ်ကီး အဝဲဒၣ်ပာ်ဖျါထီၣ်ဝဲစ့ၢ်ကီး မ့ၢ်ဖဲမုၢ်ဟါလီၤအတၢ်ဂ့ၢ် 8 နၣ်ရံၣ် 5 မံးနံးတုၤလၢ 7 မံးနံး drone ဟဲစၢးလီၤကျိဖးဒိၣ်သၢထံၣ်န့ၣ် လၢမုၢ်အ့ပူၤန့ၣ် တၢ်မၤသးဒ်လဲၣ်န့ၣ် တၢ်ကစီၣ်န့ၣ် တဘၣ်တၢ်ပာ်ဖျါအီၤဒံးဘၣ်. ဒီးတကးဒံးဘၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် တဲဝဲဟဲဃုာ်ဒီးကဘီယူၤတခိၣ် ဒီးတၢ်သီၣ်တၢ်န့ၣ် ကဘီယူၤဝဲသီၣ်ဖးဒိၣ်ညါ ယဆိကမိၣ်မ့မ့ၢ်လၢ drone ဒုးကသီၣ်ထဲန့ၣ်ဒုးတအိၣ်ဘၣ် ဒီးယတဲဒ်ကနၣ်ဒံးပှၤ drone ဒီးကသီၣ်မးထဲန့ၣ် ဒီးတဲဝဲဟဲဒီးကဘီယူၤတခိၣ် အခီပညီလၢကဘီယူၤဟဲန့ၣ် အကမၤစံၣ်မၤစူးပှၤမဲာ်သၣ်ဒ်သိးလၢပှၤကွၢ်သုတဖျါ ပှၤသုတကနၣ်ဃု drone တဂ့ၤ အဂ့ၢ်န့ၣ် ကဘီယူၤဟီဒုးကဟဲဝဲတပူၤဒၣ်ပှၤလူၤကွၢ်ထဲကဘီယူၤဘၣ်ဆၣ် drone န့ၣ် အဝဲအိၣ်ဒီးတၢ်ပညိၣ်လၢကဟဲမၤတၢ်ဖဲမုၢ်အ့ပူၤ ကတၢၢ်လီၤတၢ်ဖဲမုၢ်အ့ပူၤန့ၣ်ဧါ ကလဲၤသးဒ်န့ၣ် ကဲထီၣ်သးသ့န့ၣ်လီၤ. အဝဲန့ၣ် တၢ်ကစီၣ်တနီၤနီၤ ပှၤဟ့ၣ်ဒုးကွၢ်ယၤတၢ်ကစီၣ်တဂီၤညါအံၤ ယတပာ်လၢတၢ်မ့ၢ်တၢ်တီဘၣ်မး မ့ၢ်တၢ်ကတိၤလၢဒုးအ့ၣ်လိာ်ကျါလိာ် ဒုးသူၣ်ထီၣ်တၢ်ကမၣ် ဒီးတၢ်ဘၣ်ဂ့ၢ်ဂူာ်လၢပှၤဂၤအဖီခိၣ်နီၤ. တၢ်ကစီၣ်န့ၣ် မ့တမ့ၢ်တၢ်မ့ၢ်တၢ်တီဘၣ်န့ၣ် ဒီပုၢ်ဝဲၢ်ကညီဖိသ့ၣ်န့ၣ် မ့ၢ်ကညီလီၤ တဘၣ်ကတိၤကြီတၢ်တဂ့ၤနီၤ. နကတိၤကြီတၢ်န့ၣ် အဝဲဒၣ် ပတဲယၤလဲၣ် လၢနကမၤဃူမၤဖိးတၢ်အဂီၢ်န့ၣ် ကဲထီၣ်တၢ်လီၤမုၢ်ပြံပြါ ပကညီဒီးကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ပှၤလၢဟ့ၣ်လီၤတ့ၢ်လံသးလၢတၢ်ပၢၢ်ဆၢမ့ၢ်ဂ့ၤ, နဟဲပဲာ်ထံနီၤဖးအီၤ, နဟဲကတိၤနပာ်လီၤဒီးအတၢ်ဂီၤတၢ်ဖီၣ်ယဲန့ၣ် ယဲတထံၣ်ဃုာ်ဘၣ်. အမ့မ့ၢ်ဧါ တမ့ၢ်ဧါဒုးတသ့ၣ်ညါဘၣ်, ယနာ်လၢတမ့ၢ်တၢ်မ့ၢ်တၢ်တီဘၣ် တခါကဒီး တၢ်ဂ့ၢ်နီၤ လၢအဲၣ်ဒိးတဲ ဘၣ်မတၤဒုလဲၣ်န့ၣ် တၢ်ကစီၣ် အဝဲဒၣ်ကကိးမး ဖိဒိၣ်မုၣ် ဖိဒိၣ်ခွါမ့ၢ်ဖိဒိၣ်မုၣ်ဧါတဂၤ မ့ၢ်ကီယတကိးဟ့ၣ်ကွၢ်ယၤ ယကွၢ်ဃီတဘျးထဲလၢတၢ်ကွဲးအခိၣ်တီဒီးအတဲဝဲအပိၢ်ဒီးအပာ်လီၤပှၤအတၢ်ဂီၤန့ၣ် ယတကနၣ်ဃုာ်လၢၤ. ဒီးအဝဲပာ်လီၤဝဲဒၣ်သုးခိၣ်အဲၣ်စ့ဝါတၢ်ဂီၤဒီးဖါသီခါဒီးသုးခိၣ်လၢအကါဃၢၤသ့ၣ်တဖၣ် ဘူၣ်စၣ်နဲအတၢ်ဂီၤမတၤဒုလဲၣ်သ့ၣ်ညါဘၣ်, တဲဝဲဒၣ်ပှၤဟဲခးလီၤတၢ်သ့ၣ်တဖၣ်အံၤတမ့ၢ်ပယီၤဘၣ်. အဲၣ်ဒိးတဲဝဲလၢပှၤတဒူၣ်န့ၣ် ယဲယတနာ်လၢတက့ၢ်တဘၣ်ဃးဘၣ်. တၢ်လၢ drone ခါမံခါစ့ၣ်န့ၣ် မ့ၢ်ပယီၤအတၢ် ပယီၤသူဝဲ, ပယီၤန့ၣ်သူဝဲဒၣ် ကပၢ်သူၣ်ထီၣ်ဝဲလီၤ. နဘၣ်သ့ၣ်ညါလၢကီၢ်ပယီၤပူၤ အဝဲဒၣ် company လၢဟဲဂီၢ်လီၤစု သူၣ်ထီၣ်တၢ်ပီးတၢ်လီ သူၣ်ထီၣ်စုကဝဲၤတုၤခဲခဲအံၤန့ၣ် အိၣ်ဝဲကီၢ် 13 ဘ့ၣ်, ဒီး company န့ၣ် 47 company ညါလၢဟဲမၤသကိးတၢ်ဖဲန့ၣ်န့ၣ် အဃိယတနာ်ဘၣ် လၢအဲၣ်စ့ဝါမ့ၢ်ဂ့ၤ ဒီးအပှၤမ့ၢ်ဂ့ၤ အတၢ်ဖံးတၢ်မၤတမ့ၢ်ဘၣ်. အဃိသတးဒ်သိးယတဲန့ၣ်နီၤ အဝဲသ့ၣ်တြီဆၢမၤဒုၣ်ဒါ ပယီၤတမီၢ်န့ၣ်ညါ တြီဆၢဝဲ ဒီးယိၤတၢ်ကစီၣ်တဲဝဲဒီး ယိၤတၢ်ကစီၣ်န့ၣ် အဝဲသ့ၣ်ကွၢ်ဝဲဒၣ်တထံၣ်ဃီဃီန့ၣ် အသ့ၣ်ညါဝဲလၢ ดาวเทียม ပူၤ ကျိချံဟးထီၣ်ဖဲလဲၣ် တၢ်လီၢ်ဖဲလဲၣ် ယိၤန့ၣ်သ့ၣ်ညါဝဲဒၣ်. ဘၣ်မတၤဒ်လဲၣ် အဝဲသ့ၣ်တၢ်ကူၣ်ဘၣ်ကူၣ်သ့ပတီၢ်ဖးထီ, မ့ၢ်စံးလၢ တၢ်ကစီၣ်လၢသုးအတၢ်န့ၣ် အအဲၣ်ဒိးကွၢ်မတၤဒ်လဲၣ်လၢ satellite လၢမူခိၣ်ဒိလီၤဝဲဒၣ်န့ၣ် အဝဲသ့ၣ်ထံၣ်ဝဲခဲလၢာ်ခဲဆ့လီၤ. တၢ်ခူသူၣ်အဝဲန့ၣ် ပှၤသဝီဖိပှၤထံဖိကီၢ်ဖိ တၢ်ခွဲးတၢ်ယာ်တအိၣ်လၢကနုာ်လီၤကွၢ်ဘၣ်. ကနုာ်လီၤဒိတၢ်ဂီၤ ကနုာ်လီၤကွၢ်ဘၣ်. မ့မ့ၢ်သုး ထံကီၢ်အသုးန့ၣ် အဝဲအိၣ်ဒီးတၢ်ခွဲးတၢ်ယာ် တၢ်ပျဲမ့ၢ်အိၣ်န့ၣ် ကဘၣ်အိၣ်ဒီးတၢ်ပျဲကဘၣ်ကွၢ်ဝဲဒုၣ်ဒါအတၢ်ဟူးတၢ်ဂဲၤ. အဝဲန့ၣ် ယိၤတၢ်ကစီၣ်ဃီပာ်ဖျါထီၣ်ဝဲဒၣ်လၢ ကျိဖး drone န့ၣ် drone လွံၢ်ခိၣ်န့ၣ် ဟးထီၣ်ဝဲဒၣ်လၢ တီနီၣ်ကစၢၢ်တကပၤန့ၣ်, တီနီၣ်ကစၢၢ်တကပၤ လၢပယီၤအတၢ်ဖံးတၢ်မၤလီၢ်န့ၣ် ဟးထီၣ်ဝဲလၢန့ၣ်, အဝဲန့ၣ်လီၤတံၢ် ဒီးယတမ့ၢ်လၢယတဲဆါဒီပုၢ်ဝဲၢ်လၢအဟဲတဲ ပာ်ဖျါထီၣ်တၢ်ကစီၣ်လၢပာ်လီၤဝဲဒီး ပှၤကညီသ့ၣ်တဖၣ်လၢအဒုးတဲလံတၢ်လၢတၢ်ပၢဆှၢ ဟ့ၣ်လီၤတဲလံအသးသ့ၣ်တဖၣ် မ့တမ့ၢ်ဘၣ်ဖုးဘၣ်န့ၣ် ကလီၤဘှံးဝဲပှၤတၢ်ပၢဆှၢခိၣ်နၢ်သ့ၣ်တဖၣ်အသူၣ်အသး, ယဆိကမိၣ်လၢတက့ၢ်အဝဲတမၤကဒါ တခးကဒါဝဲဒၣ်အကလုၢ်ဘၣ် လီၤတံၢ် ပယီၤတၢ်ဒီး ပှၤတဲလံဒီးပယီၤတၢ် ကၠီၣ်တဲၣ်နာ်က့ ยืนยัน ယိၤတဲဝဲ ပာ်လီၤတံၢ်ဝဲဒၣ်လၢမ့ၢ်ပယီၤအ drone သိဝဲဒၣ် drone ခါမံကစ့ၣ်န့ၣ်လီၤ. န့ၣ်ထံၣ်ဧါန့ၣ် ဒီးဖဲမဟါ သၢဖျၢၣ်န့ၣ်ဒုး မုၢ်အပူၤသၢဖျၢၣ်လၢ KNDO အတၢ်လီၢ်ခီန့ၣ်ဒုး တၢ်တပာ်ဖျါထီၣ်ဒံးဘၣ်. ယဆိကမိၣ်တနံၤညါတီၢ်ပူၤဒုး တၢ်ကစီၣ်ဒုးကပာ်ဖျါထီၣ်ဝဲဒၣ်ခီ, တၢ်မ့ၢ်ယအဲၣ်ဒိးဟဲပဲာ်ထံနီၤဖး အါထီၣ်ဝဲတစဲးဖိဒီး တဲလီၤတၢ်ကစီၣ်ဖဲလၢယနၢ်ပၢၢ်အသိး ဒီး ဆဲးကျိးပှၤကညီတဂၤဂၤဒီးတအိးထီၣ် live လၢၤဘၣ်. ခဲအံၤလၢတံၤသကိးသ့ၣ်တဖၣ်လၢအိၣ်လၢဟီၣ်ကဝီၤပူၤဖဲန့ၣ်သ့ၣ်တဖၣ် အဝဲသ့ၣ်အိၣ်ဒီးတၢ် အမၤတၢ်လၢတၢ်ပၢဆှၢသ့ၣ်တဖၣ် ဒီးဘၣ်ထွဲဘၣ်ဃးလၢ KNU သ့ၣ်တဖၣ်ဒီး အဝဲတဟ့ၣ်ကြီတၢ်ကစီၣ်စ့ၢ်ကီးဘၣ်, ကဘၣ်ဒိးန့ၢ်တၢ်ပျဲလၢခိၣ်နၢ်မး, အဝဲန့ၣ်ပနၢ်ပၢၢ်ဝဲဒၣ်ဃီနီၤ. OK နီၤ, ယဲဒၣ်ယတၢ်ပဲာ်ထံနီၤဖး ခီဖျိလၢပယီၤ အ drone ဟဲခးလီၤတၢ်ဒီးသူအီၤဝဲ drone မံၤလၢ ခါမံကစ့ၣ်, ဒီးမဟါတနံၤ ဖဲမုၢ်နၤခီ 8 နၣ်ရံၣ်န့ၣ် အဝဲဒၣ်ဟဲကုၢ်ဒီးကဘီယူၤတခိၣ်ဒီးတ့ၢ်လီၤကဒီးဝဲဒၣ် အဝဲ drone တ့ၢ်လီၤကဒီးဝဲကျိချံသၢဖျၢၣ်ဖုမ့ၣ်အူအ့ပူၤအတၢ်ဂ့ၢ်န့ၣ်, တၢ်န့ၣ် ယတၢ်ပဲာ်ထံနီၤဖးခီဖျိလၢ KNLA တအိးထီၣ်ကျဲလၢကီးကရံးဘၣ်, တၢ်ဂ့ၢ်တၢတမံၤ, ဘၣ်မတၤဒ်လဲၣ် မ့ၢ်တအိးထီၣ်ဘၣ်ဘျီန့ၣ် ကၠီၣ်တဲၣ်တဲဝဲ เสียผลประโยชน์ ယိၤဒီးဟးဂီၤက့ၤ ပယီၤဒီးဟးဂီၤက့ၤ, ကဘၣ်သြီလီၤတၢ်ဖိတၢ်လံၤ ကဘၣ်လဲၤလီၤကျဲတဘိန့ၣ် အဃိသတးန့ၣ် ဘၣ်တၢ်ပံးအီၤန့ၣ်, ကီၢ်ပယီၤတၢ်ဖိတၢ်လံၤလၢာ်တၢ်လိၣ်ဘၣ်န့ၣ်အိၣ်, ယိၤဟီန့ၣ် အဲၣ်ဒိးဆါကဒီး, အဃိန့ၣ် ကါစဲးပ့အနစဲးပ့တဒူၣ်န့ၣ် အခိၣ်န့ၣ် အါဒိၣ်မးလၢကနုာ်လီၤဝဲ ဒီးကဘၣ်ဆှၢလီၤသြီလီၤတၢ်ဖိတၢ်လံၤ, ဒီးတၢ်ဖိတၢ်လံၤလၢကီၢ်ပယီၤလိၣ်ဘၣ်ဝဲလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် အါဒိၣ်မး, တနီၤနီၤဟဲခီဖျိလၢထံဂၤကီၢ်ဂၤဒီးအိၣ်စ့ၢ်ကီး, ခီဖျိလၢကျဲတအိးထီၣ်ဘၣ်အဃိသတးန့ၣ် ပယီၤန့ၣ် အသးတမုာ်ဘၣ်. ကအဲၣ်ဒိးမၤကၣ်ဝဲန့ၣ် ကမၤဝဲလၢတၢ်လီၢ်ကၢ်ဃၢၤတမၤဘၣ်, မၤဝဲဒၣ်လၢသုးက့နွံအတၢ်လီၢ်. ဘၣ်မတၤဒ်လဲၣ် သုးက့နွံန့ၣ် အိၣ်ဝဲဒၣ်ဒီးခိၣ်ဒီးနၢ်ဖဲန့ၣ်, ဒီးပကတဲမးလၢ သုးက့ကိးဘ့ၣ်ဒဲး အလီၢ်ခၢၣ်သးန့ၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ် တၢ်တၢတခါ, တၢ်ခံခါတခါန့ၣ် လၢယတၢ်ပဲာ်ထံနီၤဖးန့ၣ် ဒီပုၢ်ဝဲၢ်ကညီဖိသ့ၣ်န့ၣ် ခီဖျိဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ အတၢ်ပၢတၢ်ပြး KNU ခဲလၢာ်ခဲဆ့န့ၣ် ကဒုးအိၣ်ထီၣ်ဝဲတၢ်ပၢတၢ်ပြးအသီတခါ လၢအတဘၣ်ဃးဒီး အကလီၤဆီဝဲဒၣ်ဒီးသုးအတၢ်ပၢတၢ်ပြး, အကမ့ၢ်ဝဲပဒိၣ်တၢ်ပၢတၢ်ပြး ဒ်သိးကရ့ၣ်နံၤဒုးအိၣ်ထီၣ်ဝဲ, ဒီးကပာ်ဖှိၣ်ဝဲဒၣ်သုးက့ကိးဘ့ၣ်ဒဲး အိၣ်ဝဲဒၣ်လၢ KNU အတၢ်ပၢတၢ်ပြးအဖီလာ်တခါအံၤန့ၣ် အသီတခါအံၤန့ၣ် ကိးဝဲဒၣ်လၢ สภาบริหาร ကီၢ်သူလ့ၤ, สภาบริหาร ကီၢ်သူလ့ၤ. ခီဖျိလၢတၢ်ဂ့ၢ်တခါအံၤအဃိစ့ၢ်ကီး မ့မ့ၢ်လၢယတၢ်ပဲာ်ထံနီၤဖးန့ၣ် ပယီၤကနၣ်ဝဲဒုးတဘၣ်ဘၣ်တၢ်အံၤဒုး, အဃိသတးန့ၣ် ဘၣ်မၤပံးမၤပူၤမၤဘံဘူမၤတြီဆၢဝဲသ့ၣ်, ဘၣ်မတၤဒ်လဲၣ် အိၣ်ဒံးလၢတၢ်ကွၢ်ထံဆိကမိၣ်တၢ်ဟးထၢဖှိၣ် ပှၤအါဂၤတၢ်ထံၣ် ဒူဖိသဝီဖိထံဖိကီၢ်ဖိအတၢ်ထံၣ်လၢသုးက့ကိးဘ့ၣ်ဒဲး, ဒီးလၢဃုစ့ၢ်ကီးဒီး ကလုာ်ဒူၣ်သ့ၣ်တဖၣ် လၢအအိၣ်လၢသုးက့ KNU အသုးက့နွံဘ့ၣ်အပူၤ ဟဲမၤသကိးတၢ်, တၢ်ဂ့ၢ်န့ၣ်ကကဲထီၣ်အသး ဖဲအဆိဖဲအချ့ တနံၣ်ဧါ ခံနံၣ်ဧါ, ဘၣ်ယၤ ကစးထီၣ်ဝဲဒၣ်လၢ တနံၣ်ဘျဲၣ်ခံနံၣ်အတီၢ်ပူၤအံၤ, တိၢ်နီၣ်မ့ၢ်တကမၣ်ဘၣ်န့ၣ် ခီဖျိလၢတၢ်ဒ်အံၤအဃိန့ၣ် ပယီၤကနၣ်ဝဲဒၣ်အၢဒီး KNU မ့ၢ်မၤဝဲဒၣ်ကအံၤဒီး ဝဲပတၢ်အိၣ်တီၢ်က့ၤတပြဲးဖိဒီး အဝဲ တၢ်ဒီးသုးက့တၢတုၤလၢသုးက့နွံန့ၣ် နကွၢ်က့ၤပယီၤ အထံအကီၢ်တအိၣ်နီတမံၤလဲၣ်, အိၣ်က့ၤတကဲးဖိ တကဲးဖိလီၤ. အဃိသတးန့ၣ် ပယီၤဃီဒီး အတၢ်ဘၣ်ယိၣ်ဘၣ်ဘှီအိၣ်က့ၤ, ဒီးတၢ်ဖိတၢ်လံၤလၢအဲၣ်ဒိးမၤဝဲသ့ၣ်တဖၣ်န့ၣ် အဝဲဒၣ် တၢ်စုဆူၣ်ခီၣ်တကးလၢအဲၣ်ဒိးမၤဝဲတြီမၤတံာ်တာ်ဒီး ကဃုဝဲကျဲဘိလၢအဘိ. ယနာ်သပှၢ်တၢၢ်လၢတဘၣ်ဃးကညီသ့ၣ်တဖၣ်ဘၣ်. ယနာ်သပှၢ်တၢၢ်လၢတဘၣ်ဃးသုးခိၣ်သုးနၢ်လၢဘၣ်တၢ်တီၣ်ထီၣ်အီၤလၢ media ပူၤဒီး ဘၣ်တၢ်တဲအီၤလၢ တမ့ၢ်ပယီၤအတၢ်မၤဘၣ်, မ့ၢ်ကမ့ၢ်ဝဲပှၤသ့ၣ်တဖၣ်အတၢ်မၤဝဲန့ၣ် ယတနာ်လၢတက့ၢ်ဘၣ်. ဒီးမ့မ့ၢ်သပှၢ်တၢၢ်ဒုး လီၤသးဘၣ်ဒိဖးဒိၣ်နၤ တဲလိၤလိၤနီၤ, လီၤသးဘၣ်ဒိဖးဒိၣ်လီၤ. လီၤသးဟးဂီၤဖးဒိၣ်လီၤ. တမ့ၢ်ထဲယၤတဂၤဘၣ်, မ့မ့ၢ်ညီတပှၢ်ကတၢၢ်လၢတမ့ၢ်ပယီၤစုလီၢ်ဘၣ်, ပှၤလၢဘၣ်တၢ်ကတိၤအဂ့ၢ်အကျိၤဒီးပာ်ထီၣ်အတၢ်ဂီၤသ့ၣ်တဖၣ်အစုလီၢ်ခီၣ်ခါန့ၣ်ဒုး ပှၤကညီဖိလၢဟီၣ်ခိၣ်ဒီဘ့ၣ်ညါသးတမုာ်နီတဂၤဘၣ်. ကတဲမးဒ်န့ၣ်, ဒီး ယနာ်သပှၢ်တၢၢ်တမ့ၢ်ဘၣ်လ့တက့ၢ် တမ့ၢ်ဘၣ်. အဝဲဒၣ်န့ၣ် အဲၣ်ဒိးပဲာ်ထံနီၤဖးဒ်န့ၣ်နီၤ. ပှဲၤအံၤလီၤမၢ်, တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အိၣ်ဒီး ပကတဲလိၤလိၤဒုး တမ့ၢ်လၢတၢ်ဆၢကတီၢ်ဒုး အိၣ်ဒံးဝဲ, တၢ်ဆၢကတီၢ်ဒုး အိၣ်ဒံးဝဲဒၣ် လၢတၢ်ကဃုသ့ၣ်ညါဒီးတၢ်ကကတိၤသကိး, ဒီးယဆိကမိၣ်ခါအံၤသုးက့ ဝဲၤလီၢ်ခၢၣ်သးန့ၣ် အဝဲကကၠီၣ်ထီၣ်ဖိဒီး တၢ်ဆဲးကျိးန့ၣ် ကအိၣ်ဝဲဒၣ်ခဲလၢာ်ခဲဆ့လံ, လၢပှၤလၢအအိၣ်တၢ်မဲာ်ညါသ့ၣ်တဖၣ် လၢအအိၣ်လၢမၠၣ်ဝတံၤ အတၢ်ဒုးဆူတၢ်မဲာ်ညါလၢကီးတရံးသ့ၣ်တဖၣ်, တၢ်ဆဲးကျိးဒီးဝဲၤလီၢ်ခိၣ်သ့ၣ်ဖဲသုးက့နွံန့ၣ် ကဘၣ်အိၣ်ဝဲလီၤတံၢ်လီၤဆဲးလံ. တမ့ၢ်လၢ ကနၣ်ဝဲတလိၤညါဘၣ် ဟးတဲထီၣ်တၢ်ကစီၣ်ယၤန့ၣ် ယဲတမၤယၤန့ၣ်ဘၣ်နီၤ, မ့ၢ်တလီၤတံၢ်ဘၣ်ဒီး ယတတဲက့ဘၣ်, အဲၣ်ဒိးသ့ၣ်ညါလီၤတံၢ် မ့ၢ်လီၤတံၢ် တကးဒံးဘၣ်ပှၤတဖုလၢနတဲအီၤန့ၣ် ဟဲဂဲၤဆၢထၢၣ်ပာ်ဖျါထီၣ်ညီအသးလၢအယၤလီၤတၢ်မၤဝဲအံၤ ပဖှဲးလီၤ. အဝဲန့ၣ်မးနနာ်သ့, ဂိၤမီၣ်တကိးဒီပုၢ်ဒီဝဲၢ်, တၢ်ကစီၣ်ခါအံၤန့ၣ် ဘၣ်အိၣ်ဒီးတၢ်အုၣ်သးလီၤတံၢ်လီၤဆဲး. OK နီၤ, မ့ၢ်ဘၣ်ကမၣ်ဝံသးစူၤမး ဒီပုၢ်ဝဲၢ် ယတၢ်ကစီၣ်တခါ လီၤဆီဒၣ်တၢ်ယတၢ်ပဲာ်ထံနီၤဖး အမ့ၢ်ကမၣ်ဒီး ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ်, မ့မ့ၢ်လၢကျိဖးဒိၣ်လီၤ မဟါဖဲ 8 နၣ်ရံၣ် မုၢ်ဟါလီၤ 8 နၣ်ရံၣ် 5 မံးနံးတုၤလၢ 7 မံးနံးသၢဖျၢၣ်ဒီး အဝဲန့ၣ် ဘၣ်တၢ် confirm လီၤတံၢ်လီၤဆဲးလၢ မုၢ်အ့ပူၤအတၢ်လီၢ်န့ၣ်လီၤ. ဒ်သိးယတဲန့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ မၤထီၣ်အထီဆူတၢ်မၤနၢၤအဖီတၢၢ်, ကညီကအိၣ်ဒီးတၢ်ဃူတၢ်ဖိး. ဒ်တၢ်တိာ်ပာ်စဖါဘီတယၤကီၢ်သူလ့ၤအသိးန့ၣ် ကကဲထီၣ်ဝဲကတုၤလၢဖီတၢၣ်သပှၢ်ကတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ကညီဖိ လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.